မ့ၢ်ချ့မ့ၢ်ဒၣ်တဲအိၣ်သကိးတၢ်နီၤ. မ့ၢ်ချ့မ့ၢ်ဒၣ်တဲအိၣ်သကိးတၢ်နီၤ. ပဟါညါအံၤ ကဲဝဲ ပမံတန့ၢ်ဘၣ်မးနီၤ, တဲအိၣ်သကိးတၢ်. ဘၣ်, ဖုလီၤက့ၤ, အံၤ တၢ်ချံ, တၢ်ချံ, တၢ်ချံဘၣ်န့ၣ်, တၢ်ချံဘၣ်ယတဲယယၤန့ၣ်, မ့ၢ်ဧါ. တထံၣ်ဘၣ်တဲယၤလၢၤဘၣ်န့ၣ်, ဒီးထံၣ်ဘၣ်, ဟဲဝဲလီၤကွၢ်လံ, ခံဂၤ, တအိၣ်လီၤဃီဒီး ထူလၢမူတအိၣ်လီၤဃီ, မ့ၢ်ဧါ နတအိၣ်လီၤဃီဘၣ် နကမၤမၤ, ဟါ, နကအိၣ်ကၠီပှၢ်, ထါသးဝံၣ်, တဲကၠီတၢ်ဘျုးတဲ, ကၠီတၢ်ဘျုး, ညါဒီးဟဲအိၣ်လၢကဲဒီး, ကၠီတၢ်ဘျုးနီၤ, ခံဂၤယၤ ခွံဂၤလံ, hi န hi ဒံး, ဖိခွါ, hi, hello ဒီး, hello, တက့ၢ်, လၢဝဲသးဝံၣ်တၢ်တိၢ်န့ၣ်မး, ဖဲလဲၣ်, ဝဲသးဝံၣ်တၢ်, ထါသးဝံၣ် ထမင်းစားပြီးပြီလား န့ၣ်ကနၤ, ထမင်းစားပြီးပြီလား ဒီး စားပြီးပြီ ဒီး, စားပြီးပြီ, မ့ၢ်ယၤခံဂၤယၤ, စားပြီးပြီ hi ဘၣ်တဲနၤလၢန့ၣ် hi, တဂၤလီၤ, ခံ အီၣ်ဒီးမနုၤလဲၣ်, ဘၣ်ဘၣ်နဘ့ၣ်တံၢ် ယဘျါခါ, နဘျါ, ဘျါတၢ်ထဲလၢန့ၣ်, လၢန့ၣ် လီၤစၢ်ခုၣ်, လီၤစၢ်ခုၣ်နီၢ်နီၢ်ယယၤကနၤ, နဒ့မုၣ်ဟါကနၤ, အီၣ်ဒီးမနုၤလဲၣ်တဲဝဲ, အီၣ်ဒီး မိၢ်မိၢ်ဒၣ်အီၣ်နၤဒီးမနုၤလဲၣ်, မိၢ်မိၢ်ဒၣ်အီၣ်ကဲဒီးတၢ်နီတမံၤဘၣ်, တဲကျီလဲၣ်လၢ, က့ၤလၢက့ၤသၣ်မ့ၢ်ဧါ, လီၤတိၢ်ဖူမ့ၢ်ဧါ, ဖိသၣ်ဘၣ်အီၣ်တခါန့ၣ်ဒီး ကဲဂံၢ်ကဲဘါဒီး, ဘၣ်, နပံပံဟဲဝဲ, ယဃံဂၤယၤ Good morning မ့မ့ၢ် good morning ဘူၣ်က့ၤ, good morning လၢပအိၣ်န့ၣ် good night မ့ၢ်နီၤ, မ့ၢ်ဂီၤလၢအဂ့ၤ, လၢပအိၣ်ဟါလၢအဂ့ၤနီၤ, နၤလၢအဂ့ၤ, ဟါလၢအဂ့ၤ, လၢပအိၣ်န့ၣ်ဟါလၢအဂ့ၤနီၤ, အံၤနၤလၢအဂ့ၤအိၣ်က့ၤလၢပအိၣ်, နၤလံ, မုၢ်ဂၤသိၣ်လိနၤယဲန့ၣ်လဲၣ်, မုၢ်ဂၤသိၣ်လိနၤလဲၣ်, နဟးဂ့ၤလိာ်ကွဲသကိး အတိၢ်နီၣ်ကိးတၢ်တဂ့ၤဘၣ်, တၢ်တဂ့ၤဘၣ်နီၤတၢ်န့ၣ်, အဆိၣ်တၢ်တဂ့ၤနီၤ, တၢ်န့ၣ်ပှၤဆိၣ်တၢ်ဟီတၢ်န့ၣ်, ယဒံးအဆိၣ်တၢ်လဲၣ်, ယဒံးအဆိၣ်တၢ်, မ့ၢ်ဧါ, ဒံးန့ၣ်ပပာ်က့ၤယၤ နီၤ, နၤလၢအဂ့ၤ, မ့ၢ်နၤလၢအဂ့ၤ, မ့ၢ်တၢ်ဘျုးနၤလၢအဂ့ၤဒီး, မ့ၢ်တၢ်ဘျုးနၤလၢအဂ့ၤ. တၢ်ကိးအီၣ်, ယနီၢ်မး, ယနီၢ်က့ၤအိၣ်ဒီးဝၤလံ, နီၢ်က့ၤအိၣ်ဒီးဝၤလံ, က့ၤအိၣ်ဒီးဘၣ်ဒီး အိၣ်ဒီးဝၤတမုာ်ဒီး, အိၣ်ဒီးဝၤတမုာ်ဒီး မ့ၢ်ဘၣ်က့ၤအိၣ်ဒီး, ကွၢ်တဂၤလဲၣ်, တဂၤလဲၣ်, ကးဝဲလဲၣ်, ခံဂၤညါ, ခံဂၤညါ, အပိာ်ခွါ, အပိာ်ခွါဝဲန့ၣ်, အပိာ်ခွါ, အပိာ်ခွါတဂၤ အပိာ်မုၣ်တဂၤ. ဝံၤလၢ YouTube လၢမူဒၣ်, ဝံၤလၢ YouTube လၢမူ, ယတၢ်ကံၢ်ဆိမး လၢ YouTube ဒၣ်, လၢ YouTube, လၢမူ, တ့ယီၤသ့ၣ်, တလဲၤဖုလၢမူနၤလၢဖးန့ၣ်, ယဖးဘၣ်တလၢယွၤတၢ် မ့ၢ်တၢ်ဘျုးဖးဒိၣ်တဲ, မ့ၢ်တၢ်ဘျုးဖးဒိၣ်တဲ, မ့ၢ်တၢ်ဘျုးဖးဒိၣ်. ယတုၤလၢနသးနပှၢ်, နတုၤလၢယသးနပှၢ် နဖိသၣ်ခွါလံ, နဖိသၣ်ခွါလံ. You chat, thank you so much တဲ. Thank you so much. ဝဲဒၣ်သၢ, ဝဲဒၣ်သၢ, တၢ်ချံအံၤလံ, ယၤ, တၢ်ချံ, အချံဘၣ်, ဝဲဒၣ်သၢ, ဝဲဒၣ်သၢ တဲအိၣ်သကိးဒၣ်လဲၣ်. ယကဂ့ၤဒီး, အဂ့ၤ, ဘၣ်ဒုးဒုးအံၤလၢ ဖိခွါ, နမ့ၢ်တၢ်တလီၤဃာ်ပပၢ်, နမ့ၢ်တၢ်လီၤဃာ်ပှၤ, ဖံဖံ, ဖံဖံခွါ, မိၢ်မိၢ်, နမ့ၢ်တၢ်လီၤဃာ်မိၢ်မိၢ်, နမ့ၢ်တၢ်လီၤဃာ်မနုၤတဂၤလီၤ. နမ့ၢ်တၢ်လီၤဃာ်ပပၢ်ဒ်, မ့ၢ်န့ၣ်, ပပၢ်န့ၣ်, အကဲနပၢ်, မ့ၢ်ဧါ, ဆိကမိၣ်နပၢ်မ့ၢ်ဧါ, နမ့ၢ်တၢ်လီၤဃာ်ပၢ်, ပပၢ်မ့ၢ်ဝဲ, မ့ၢ်နီၤ, လၢန့ၣ်လၢန့ၣ် နီၢ်နီၢ်တဲနၤလီၤအဲၣ် တၢ်ဘျုးဖးဒိၣ်တဲ, တၢ်ဘျုးဖးဒိၣ်, အဲၣ်ဖးဒိၣ်ဒိၣ်တဲ, အဲၣ်ဖးဒိၣ်ဒိၣ်, နလဲၤကွၢ်မနုၤလဲၣ်, နလဲၤကွၢ်မနုၤလဲၣ်, လဲၤကွၢ်ဆၢမံၤဧါ. လဲၤလဲၤ ဖိဒိၣ်ဒိၣ် လဲၤ, ဒိၣ်ဒိၣ်ယဲၢ် ဒိၣ်ဒိၣ်ယဲၢ်, ယဲၢ်, ယအ့ၣ်နၤလၢသးဒီဖျၢၣ်န့ၣ်. ပှၤအံၤ, လဲၤလဲၤ, ဟါ, ဟံးဘဲ, နကမၤလံလီၤ. ဂီၤလၢဂ့ၤ, ဂီၤလၢဂ့ၤ, လၢဖံဖံဖုဖုနီၢ်နီၢ်ယကၠီ, မုၢ်ဂၢ်ဖါတံၢ်လၢကီၢ်ချၢယုၢ်န့ၣ်နီၤ, အကဲဝဲ, ဂီၤလၢဂ့ၤနီၤ, တၢ်ထူလၢမူတဲဂီၤလၢဂ့ၤ. THP สวัสดี สวัสดีค่ะ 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 สวัสดี ฮัลโหล ขอบคุณนะคะ อ๋อ ขอบคุณนะคะ โอ้ နလဲၤနၢ်ဟူလီၤ လၢပယီၤကျိာ် ဟါ နလဲၤနၢ်ဟူကလဲၣ်န လၢပယီၤကျိာ် လၢပယီၤကျိာ်န့ၣ် ขอบคุณนะคะ လၢမူတဂၤအံၤ လၢပယီၤကျိာ်န့ၣ် မင်္ဂလာပါ မ့ၢ်ဧါ မင်္ဂလာပါန့ၣ် ပှၤကညီတဲယဲလီၤ ကညီတဲဝဲ အိၣ်ဆူၣ်လၢကီၢ် အိၣ်ဆူၣ်လၢကီၢ် ပဘၣ်တကျၢၤလၢခီဒီး ပဘၣ်ဖံးတဘၣ်ဒီး ပှၤဟဲစံးဘၣ် မင်္ဂလာပါ န့ၣ် ဖံးလၢပှၤကညီကျိာ်ယဲလဲၣ် အိၣ်ဆူၣ်လၢကီၢ် အိၣ်ဆူၣ်လၢကီၢ် ပှၤဖးတဘၣ်ဝဲဒ်တၢ်တၢ်ကီနၤ, ဖးမ့ၢ်ဘၣ်ဒ်လဲၣ်, ကစံးဆၢဝဲဒီး မ့ၢ်မနုၤလဲၣ်တၢ်အံၤလၢယိၤကျိာ်လီၤ. မိၢ်ကွၢ်, နမ့ၢ်ဒိၣ်လၢထီၣ်ကၠိလၢယိၤကီၢ်နီၤ, ပမ့ၢ်ကွဲးလံာ်လၢယိၤလီၤ နဖံးဆၢကိညၢ်ဝဲနီၤ, မၤလၢတအိၣ်ဘၣ်ယိၤကၠိနီတတီၤလီၤ. ဝံသး ဝံသးစူၤနီၤ, လဲၣ်, ဖံးဆၢဘၣ်လၢယိၤလံ Come to Norway to, come to Norway to, Norway, မ့ၢ်မ့ၢ်, လဲၤဟးနီတဘျီနီၤ တၢ်အဝဲ လၢ အဝဲတၢ်ဆၢကတီၢ်မ့ၢ်ဂ့ၤနီၤ, တၢ်ဆၢကတီၢ်မ့ၢ်ဘၣ်ကဘၣ်ဒီဘျီဒီး ကလဲၤဟးနီတဘျီယံၤ, လဲၤကတုၤဘျီဘျီယၤမ့ၢ် တၢ်လၢ Norway နက့ၤမံနီၤလၢန့ၣ်, နက့ၤမံနီၤလၢန့ၣ်, လၢဟဲတဲဒ် ဟဲတဲဒ်, ထိုင်းလို သူတို့ရေးတာ ချစ်စရာလေ ဒီး မ့ၢ်ဧါ တၢ်ဘျုးဖးဒိၣ်, ဆါတၢ်ထၢခိၣ်ဒံယိၣ်ဒီး, ဆါတၢ်ထၢခိၣ်ဒံယိၣ်, คิดถึง คิดถึงมากๆ นะ คิดถึง คิดถึงมากๆ တဲတၢ်ဘျုးဖးဒိၣ်ဒိၣ်တဲ, တၢ်ဘျုးဖးဒိၣ်ဒိၣ်, အဝဲတဲဝဲဒၣ်မး, အကွဲးလၢယိၤကျိာ်န့ၣ် တဲဝဲဒၣ်, ထိုင်းလို သူတို့ရေးတာ ချစ်စရာလေ ဒီး တၢ်ဘျုးဖးဒိၣ်ဒိၣ်ဒီး အဝဲဆဲး ขอบคุณนะคะ အဝဲကျဲ ขอบคุณนะคะ လၢ สวัสดีค่ะ လဲၤ လဲၤဃုနုာ်လၢက့ၤလဲၣ်, လဲၤ မိၢ်ခွါဧၢ, မိၢ်ခွါ, တုၤလၢမုၢ်က့ၤမံလၢအဖံအိၣ်လံနီၤ. OK, တၢ်ဘျုးဒိၣ်မးနီၤ, နၤလၢအဂ့ၤလၢ ယဒီပုၢ်ဝဲၢ်လၢကီၢ်ချၢယိၤဒီး ဂီၤလၢအဂ့ၤနီၤ, ဘၣ်တဲ ဂီၤလၢအဂ့ၤ အိၣ်ဆူၣ်အိၣ်ချ့နီၤ, လၢယိၤကီၢ်ယုၢ်နၤလၢအဂ့ၤလီၤနီၤ, နၤလၢအဂ့ၤ အိၣ်ဆူၣ်အိၣ်ချ့နီၤ, ပမၤန့ၢ်အီၣ်ခဲ ပူၤဒုၣ်ပူၤဒါလိာ်တၢ်လၢပှဲၤကိးဂၤဒဲး, မ်ယွၤဆိၣ်ဂ့ၤဘၣ်ကီၢ်သူဖိဃီဖိခဲလၢာ်နီၤ, တၢ်ဘျုးဖးဒိၣ်ဒိၣ် ထံၣ်သးလၢခံ, ဘၣ်ဘၣ်ထံၣ်လၢမုၢ်တက့ၤမံ.